ဒီပုၢ်ဝဲၢ်ခဲလၢာ် တနံၤညါန့ၣ် ယကဖးဖျါန့ၢ်သုတၢ်ကစီၣ်ဖိသၢယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ် မ့ၢ်ဝဲဒၣ်ပယီၤသုးခးလီၤဝဲဒၣ်ကျိဖးဒိၣ်ဆူ ဆီထံကီၢ်ဆၣ် ကွ့ကိသဝီပူၤအဃိ သဝီဖိအဟ့ၣ်ဟးဂီၤဝဲဒၣ်လွံၢ်ဖျၢၣ်အဂ့ၢ်လၢ ဖၣ်ကီၢ်ဆၣ်အပူၤန့ၣ် BGF အသုးဒ့ခိၣ် ဘိတံဝ့ ထၢန့ၢ်ဆူၣ်ဝဲဒၣ်ကမျၢၢ်တဖၣ်အစ့ စ့ပယီၤ 194 ကလီၢ်ဒီး တဲဝဲဒၣ်ကမျၢၢ်လၢကတ့ထီၣ်ဝဲ ဃိၣ်စ့တံၤသ့ၣ်အဂီၢ်အဂ့ၢ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်န့ၣ်မ့ၢ်ဝဲဒၣ် ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA လဲၤထီၣ်ဒုးန့ၢ်က့ၤဝဲ ပယီၤသုးအသုးကလၢၤသၢဖျၢၣ်လၢအပၣ်ဃုာ်ဒီး သးယီၤစ့ စခန်းကုန်း လၢအအိၣ်ဖဲ ဟိမလ့ကီၢ်ဆၣ်အပူၤဝံၤ သုးကီၣ်ကးအကဘီယူၤဒုးသုးဟဲတၢၤလီၤဝဲဒၣ်မ့ၣ်ပိၢ်တဖၣ်အဂ့ၢ်န့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်န့ၣ်မ့ၢ်ဝဲဒၣ် တၢ်လဲၤထီၣ်မၤစဲမၤလဲကွံာ်ဝဲဒၣ်ပယီၤသုးဒီး ပျံၤသူစ့အသုးလၢအအိၣ်ဆီလီၤသးဖဲ နၢ်ခါဝ့ၢ် သီခါဖၠၣ်ကရၢၢ်ပူၤတဖၣ်အဆၢကတီၢ် တၢ်ဖီၣ်န့ၢ်မူဒံးဝဲ ပယီၤသုးတစးန့ၢ်ဘၣ် 14 ဂၤဒီး တၢ်မၤန့ၢ်ဝဲတၢ်စုကဝဲၤတဖၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်တၢတယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ် မ့ၢ်ဝဲဒၣ် ပယီၤသုးခးလီၤဝဲဒၣ်ကျိဖးဒိၣ်ဆူ ဆီထံကီၢ်ဆၣ် ကွ့ကိသဝီပူၤအဃိ သဝီဖိအဟံၣ်ဟးဂီၤဝဲဒၣ်လွံၢ်ဖျၢၣ်အဂ့ၢ် လၢဖၣ်ကီၢ်ဆၣ်အပူၤန့ၣ် BGF အသုးဒ့ခိၣ် ဘိတံဝ့ ထၢန့ၢ်ဆူၣ်ဝဲဒၣ်ကမျၢၢ်တဖၣ်အစ့ စ့ပယီၤ 194 ကလီၢ်ဒီး တဲဝဲဒၣ်ကမျၢၢ်လၢကတ့ထီၣ်ဝဲဃိၣ်စ့တံၤသ့ၣ်အဂီၢ်န့ၣ်လီၤ. တၢ်ကစီၣ်တခါအံၤန့ၣ် တၢ်ကွဲးအီၤလၢခံသံတၢ်ကစီၣ်မ့ၢ်နီၤ လါနိၣ်ဝ့ဘၢၣ် 9 သီ 2023 ပယီၤသုးခးလီၤဝဲဒၣ်ကျိဖးဒိၣ်ဆူ ဆီထံကီၢ်ဆၣ် ကွ့ကိသဝီအပူၤအဃိ သဝီဖိအဟံၣ်ဟးဂီၤဝဲဒၣ်လွံၢ်ဖျၢၣ်အဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 8 သီအနံၤန့ၣ် ပယီၤသုးခီၣ်ချ့သုးရ့ၣ် ခမရ 20 လၢအလဲၤဆီလီၤအသးဖဲဆီထံကီၢ်ဆၣ် ပစိၤမညီတဖၣ် ခးလီၤဝဲဒၣ်ကျိဖးဒိၣ် ဟီဝံစါ 122 မမ တဖၣ်ဆူ ကွ့ကိသဝီပူၤအဃိ သဝီဖိအဟံၣ်ဘၣ်ဟးဂီၤဝဲဒၣ် လွံၢ်ဖျၢၣ်အဂ့ၢ်တၢ်သ့ၣ်ညါဘၣ်အီၤန့ၣ်လီၤ. လၢန့ၣ်အမဲာ်ညါလၢဖၣ်ကီၢ်ဆၣ်အပူၤန့ၣ် BGF အသုးဒ့ခိၣ် ဟးတဲဝဲဒၣ်လီၢ်ကဝီၤကမျၢၢ်တဖၣ်လၢ ကတ့ထီၣ်ဝဲဒၣ် သ့စ့တံၤသ့ၣ်အဂီၢ်ဒီး ထၢန့ၢ်ဆူၣ်ဝဲကမျၢၢ်အကျိၣ်အစ့ စ့ပယီၤ 194 ကလီၢ်အဂ့ၢ် ပသ့ၣ်ညါဘၣ်လၢ KNU လီၢ်ခၢၣ်သးအအိၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 3 သီ ဂီၤခီ 9 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအစုတီၤဖီလာ် BGF 1014 အသုးရ့ၣ်အစုတီၤဖီလာ် မ့ၢ်ထံးလးစခန်း သုးဒ့ခိၣ် ဘိတံဝ့ ကိးဖှိၣ်ဝဲဒၣ်သဝီသးပှၢ်လၢအအိၣ်ဖဲ ဝ့ၢ်ပၠးကရူၢ်ဒီးတကိးဘိကရူၢ်တဖၣ်ဆူ မ့ၢ်ထံးလးစခန်းဝံၤ တဲဝဲဒၣ်သဝီသးပှၢ်တဖၣ်လၢ ကသူၣ်ထီၣ်ဝဲ စ့တံၤသ့ၣ်အဂီၢ်ဝံၤ ထၢန့ၢ်ဆူၣ်ဝဲကျိၣ်စ့တဖၣ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဝ့ၢ်ပၠးကရူၢ်အပူၤ သဝီလၢအဘၣ်တၢ်ထၢန့ၢ်ဆူၣ်အီၤကျိၣ်စ့တဖၣ်န့ၣ်မ့ၢ်ဝဲ ဝ့ၢ်ပၠးသဝီ 13 ကလီၢ်, ပ့ပ့စ့သဝီ 13 ကလီၢ်, ဖယါစ့သဝီ ယဲၢ်ကလီၢ်, မ့ၢ်ထံးလးသဝီ ယဲၢ်ကလီၢ်, မံစဲသဝီ 13 ကလီၢ်, ဖးဘီသဝီ 13 ကလီၢ်, မံစိၤသဝီ ယဲၢ်ကလီၢ်, တိၢ်ကၠံသဝီ 13 ကလီၢ်, ဒီးလၢတကိးဘိကရူၢ်တကပၤတခီ သဝီလၢအဘၣ်တၢ်ထၢန့ၢ်ဆူၣ်အီၤကျိၣ်စ့တဖၣ်န့ၣ်မ့ၢ်ဝဲ တကိးဘိသဝီ 13 ကလီၢ်, ကူတၢ်ယံသဝီ 13 ကလီၢ်, မံပိသဝီ နွံကလီၢ်, နိကွၢ်သဝီအကလီၢ် 10, ဝီသပၠူၣ်သဝီ 13 ကလီၢ်, ကၠိပ့းစ့သဝီ နွံကလီၢ်, မဲၢ်လးသဝီ ဃုကလီၢ်, မဲၢ်လးဆီသဝီ လွံၢ်ကလီၢ်, ထံဖိနဲၣ်သဝီ ယဲၢ်ကလီၢ်, နီၢ်သရံးသဝီ ဃုကလီၢ်, ကွံသခိၣ်သဝီ ခံကလီၢ်, လၢ်ခဲကီးသဝီ ယဲၢ်ကလီၢ်, စ့ဆီၣ်သဝီ ယဲၢ်ကလီၢ်, လဲၣ်ပတၢ်သဝီ ယဲၢ်ကလီၢ်, ဝဲပၠးဆီသဝီ နွံကလီၢ်, မၠဲၣ်သဝီ ဃုကလီၢ်, ထၢန့ၢ်ဆူၣ်ဝဲကျိၣ်စ့ခဲလၢာ် 194 ကလီၢ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ပှၤလီၢ်ကဝီၤဖိတဖၣ်အံၤ ဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုးဒီးတၢ်ဂံၢ်တၢ်စံးတဖၣ်အပူၤတကးဘၣ် ဘၣ်တၢ်ဆီၣ်တံၢ်မၤနၢၤအီၤခီဖျိတၢ်ထၢန့ၢ်ဆူၣ်အကျိၣ်အစ့တဖၣ်ခဲအံၤခဲအံၤအဂ့ၢ် ပသ့ၣ်ညါဘၣ်လၢ KNU ဖၣ်အကီၢ်ဆၣ် တၢ်ကစီၣ်ဒီးတၢ်ဘိးဘၣ်ရၤလီၤမူဒါခိၣ်အအိၣ်အဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်န့ၣ်မ့ၢ်ဝဲဒၣ် ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA လဲၤထီၣ်ဒုးန့ၢ်က့ၤဝဲပယီၤသုးကလၢၤသၢဖျၢၣ်လၢအပၣ်ဃုာ်ဒီး သးယီၤစ့ စခန်းကုန်း လၢအအိၣ်ဖဲ ဟိမလ့ကီၢ်ဆၣ်အပူၤဝံၤ သုးကီၣ်ကးကဘီယူၤ ဒုးသုးဟဲတၢၤလီၤဝဲဒၣ်မ့ၣ်ပိၢ်တဖၣ်အဂ့ၢ်န့ၣ်လီၤ. တၢ်ကစီၣ်တခါအံၤန့ၣ် တၢ်ထုးထီၣ်ကွဲးထီၣ်အီၤလၢ ခံသံတၢ်ကစီၣ်စ့ၢ်ကီးန့ၣ်လီၤ. ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA လဲၤထီၣ်ဒုးန့ၢ်ဝဲ ပယီၤသုးကလၢၤတဖၣ်သၢဖျၢၣ်လၢ အပၣ်ဃုာ်ဒီး သးယီၤစ့ စခန်းကုန်း လၢအအိၣ်ဖဲ စကဲကီၢ်ခီ ဟိမလ့ကီၢ်ဆၣ်အပူၤဝံၤ သုးကီၣ်ကးကဘီယူၤ ဒုးသုးဟဲတၢၤလီၤဝဲဒၣ်မ့ၣ်ပိၢ်တဖၣ် အဂ့ၢ်ဂံၢ်ခီၣ်ထံးတၢ်မဲာ်ညါတၢ်ကစီၣ်တနီၤ တဲဘၣ်ဝဲဝ့ၢ်တကူၣ်ခံသံတၢ်ကစီၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 9 သီ ဂီၤခီ 3 နၣ်ရံၣ်အဆၢကတီၢ်န့ၣ် KIA သုးမုၢ်ဒိၣ် လဲၤထီၣ်ခးဝဲပယီၤသုးသုးကလၢၤသၢဖျၢၣ်ဒီး တုၤဖဲ 8 နၣ်ရံၣ်အဆၢကတီၢ်န့ၣ် ထီၣ်မၤန့ၢ်က့ၤဝဲစခန်းသၢဖျၢၣ်လၢာ်န့ၣ်လီၤ. စခန်းသၢဖျၢၣ်လၢတၢ်ထီၣ်မၤန့ၢ်အီၤတဖၣ်အံၤ သုးလၢအလဲၤဆ့ၣ်နီၤအိၣ်ဖဲန့ၣ်တဖၣ်န့ၣ် မ့ၢ်ဝဲပယီၤသုးစုတီၤဖီလာ် ရှမ်းနီသု ဒီးပယီၤသုးတဖၣ်အဂ့ၢ်ဒီး ဒီးလၢတၢ်လဲၤထီၣ်မၤစဲမၤပျီကွံာ်စခန်းတဘျီအံၤအပူၤ တၢ်မၤန့ၢ်ဝဲဒုၣ်ဒါတၢ်စုကဝဲၤတဖၣ်ဒီး ပယီၤသုးတကပၤသံဘၣ်ဒိဝဲအါအါဂီၢ်ဂီၢ်အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တၢ်လဲၤထီၣ်မၤန့ၢ်က့ၤဝဲဒၣ်ပယီၤသုးအသုးကလၢၤ သးညီစ့စခန်းဒီး စခါအဂၤခံဖျၢၣ်လၢအအိၣ်ဖဲ ဖးကါကီၢ်ဆၣ် ဆဲးစ့ဒီး အူရူၢ်ဆီထံဝီခီတကပၤလၢ ဟိမလ့ကီၢ်ဆၣ်အပူၤတဖၣ်အံၤန့ၣ်လီၤ. သုးကလၢၤတဖၣ်အံၤ အိၣ်ဝဲဒၣ်လၢ ဟိမလ့ ဆဲးစ့ သိလ့ၣ်ကျဲမုၢ်ခိၣ်ကပၤန့ၣ်လီၤ. တၢ်မၤန့ၢ်ဝဲဒၣ်ဒုၣ်ဒါတၢ်စုကဝဲၤတဖၣ်ဒီဒူၣ်အဂ့ၢ် KIA တၢ်မဲာ်ညါတၢ်ကစီၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. သုးကီၣ်ကးတကပၤ မ့ၢ်လၢအစခါ လီၤကွံာ်ဝဲဒၣ်သၢဖျၢၣ်အဃိ တဂီၤအံၤဖဲဂီၤခီ 11 နၣ်ရံၣ်အဆၢကတီၢ်န့ၣ် သုးကီၣ်ကးအကဘီယူၤဒုးသုးတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဒီး သးယီၤစ့စခါအဖီခိၣ်အဂ့ၢ် ဒီးလၢ KIA ဒီးတၢ်ပၢၢ်ဆၢသုးပာ်ဖှိၣ်တကပၤတခီ မၤပျီမၤစဲက့ၤဝဲဟီၣ်ကဝီၤတဖၣ် ပသ့ၣ်ညါဘၣ်အီၤန့ၣ်လီၤ. တၢ်ကစီၣ်လၢအလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် တၢ်လဲၤထီၣ်မၤစဲလဲၤကွံာ်ဝဲဒၣ် ပယီၤသုးဒီး ပြည်သူ့စစ် အသုးလၢအအိၣ်ခူသူၣ်ဖဲ နၢ်ခးဝ့ၢ်သီခါဖၠၣ်ကရၢၢ်ပူၤတဖၣ်အဆၢကတီၢ် တၢ်ဖီၣ်န့ၢ်မူဒံးဝဲ ပယီၤသုး 114 ဂၤဒီး တၢ်မၤန့ၢ်ဝဲတၢ်စုကဝဲၤတဖၣ်န့ၣ်လီၤ. ဖဲလၢတၢ်လဲၤထီၣ်မၤစဲမၤပျီကွံာ်ဝဲဒၣ်ပယီၤသုးဒီး ပြည်သူ့စစ် အသုးလၢအအိၣ်ခူသူၣ်ဖဲ ယဒိၣ်ကီၢ်စဲၣ်ကလံၤစိး နၢ်ခးဝ့ၢ်သီခါဖၠၣ်ကရၢၢ်ပူၤတဖၣ်အဆၢကတီၢ်န့ၣ် တၢ်ဖီၣ်န့ၢ်မူဒံးဝဲပယီၤသုး 114 ဂၤဒီး တၢ်မၤန့ၢ်ဝဲတၢ်စုကဝဲၤတဖၣ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. စးထီၣ်ဖဲလါနိၣ်ဝ့ဘၢၣ် 6 သီ ဟါခီအဆၢကတီၢ်န့ၣ် ပအီသုးမုၢ်ဒိၣ် PSLF TNLA လဲၤထီၣ်ခးဝဲဒၣ်ပယီၤသုးဒီး ပြည်သူ့စစ် အသုးလၢအအိၣ်ခူသူၣ်ဖဲ နၢ်ခးဝ့ၢ်သီခါဖၠၣ်ကရၢၢ်ပူၤတဖၣ်အံၤ ဖဲလါနိၣ်ဝ့ဘၢၣ် 7 သီဂီၤခီ 5 နၣ်ရံၣ် 45 မံးနံးအဆၢကတီၢ်န့ၣ် မၤစဲမၤလဲကွံာ်ဝဲဒၣ်တၢ်လီၢ်အံၤ န့ၢ်ဝဲဒၣ်ခဲလၢာ်ခဲဆ့ဝံၤ မၤန့ၢ်ဝဲဒၣ် ဒုၣ်ဒါတၢ်စုကဝဲၤအကလုာ်ကလုာ် 28 ခိၣ်, ကျိဖုတခိၣ်ဒီး သုးတၢ်ပီးတၢ်လီအဂုၤအဂၤတဖၣ်ဒီး ဖီၣ်န့ၢ်မူဒံးဝဲပယီၤသုးတဖၣ်အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. လီၢ်ကဝီၤတၢ်ကစီၣ်လၢ တၢ်ဆဲးကျိးအိၣ်ဒီး နၢ်ခးဝ့ၢ်ကမျၢၢ်တဖၣ်တခီ စံးဝဲဒၣ်လၢ အခဲအံၤလၢနၢ်ခးဝ့ၢ်ပူၤ တၢ်လီၢ်အါဒၣ်တၢ်တက့ၢ်အပူၤန့ၣ် သုးကီၣ်ကးအသုးဒီး အပၢၤကီၢ်သုးတဖၣ် တအိၣ်လၢၤဘၣ်ဒီး အိၣ်က့ၤဒၣ်ထဲ တၢ်ပၢၢ်ဆၢအသုးတဖၣ်န့ၣ်လီၤ. စးထီၣ်ဖဲလါနိၣ်ဝ့ဘၢၣ်ထီၣ်သီန့ၣ် တၢ်ပၢၢ်ဆၢအသုးပာ်ဖှိၣ်တဖၣ် ဟဲနုာ်လီၤဆူဝ့ၢ်ပူၤအဃိ တၢ်ဒုးဆူၣ်ဝဲဒီး သုးကီၣ်ကးအရူအတ့ ပှၤမၤတၢ်ဖိ ထးထီၣ်ဃ့ၢ်ကွံာ်အသးအဃိ အခဲအံၤလၢနၢ်ခးဝ့ၢ်ပူၤန့ၣ် အိၣ်က့ၤဒၣ်ထဲတၢ်ပၢၢ်ဆၢအသုးတဖၣ်ဒီး ဝ့ၢ်အတၢ်ပၢတၢ်ပြးခဲလၢာ်စ့ၢ်ကီး ဘၣ်တၢ်ပၢပြးက့ၤအီၤလၢတၢ်ပၢၢ်ဆၢအသုးတဖၣ်န့ၣ်လီၤ. တၢ်ဒုးတၢ်ယၤဒုးကဲထီၣ်ဒံးအဖၢမုၢ်န့ၣ်လီၤ. မ့ၢ်လၢသုးကီၣ်ကးအသုးကလၢၤအိၣ်တ့ၢ်ဒံးဖဲ လီၢ်ကဝီၤအပူၤတဖျၢၣ်အဃိန့ၣ်လီၤ. လၢနၢ်ခးဝ့ၢ်ပူၤဒုး ပတထံၣ်ပယီၤသုးဒီး အပၢၤကီၢ်သုးတဖၣ်လၢၤဘၣ်. ပှၤဝ့ၢ်ဖိလၢဘၣ်စံၣ်တၢ်ဒုးတၢ်ယၤအိၣ်ဝဲတနီၤ, သနာ်က့ ကမျၢၢ်ထံဖိကီၢ်ဖိလၢ အိၣ်တ့ၢ်လၢဝ့ၢ်ပူၤအိၣ်ဝဲစ့ၢ်ကီးန့ၣ်လီၤ. ဖဲအံၤပထံၣ်ဘၣ်ဝဲဒၣ်လၢတၢ်ပၢၢ်ဆၢအသုးတဖၣ် ဟံးန့ၢ်ဝဲတၢ်ဘံၣ်တၢ်ဘၢလၢဝ့ၢ်ပူၤန့ၣ်လီၤ. တၢ်အိၣ်သးဒုးပတဲသ့လၢတၢ်ပၢၢ်ဆၢအသုးတဖၣ်အံၤ ဖျါဒ်သိးကပၢက့ၤဝ့ၢ်န့ၣ်လီၤ. သုးကီၣ်ကးသုးကလၢၤဒုးအိၣ်တ့ၢ်ဒံးတဖျၢၣ်အဃိ တၢ်ဒုးတၢ်ယၤဒုးတကဲထီၣ်ဒံးအဂ့ၢ် လီၢ်ကဝီၤတၢ်ကစီၣ်လၢတၢ်ဆဲးကျိးအိၣ်ဒီးနၢ်ခးဝ့ၢ်ကမျၢၢ်တဖၣ်စံးဝဲဒၣ်န့ၣ်လီၤ. ကီၢ်ခါခဲအံၤ TNLA အသုးတဖၣ် လဲၤခးဝဲသုးကီၣ်ကးအသုးကလၢၤ စခန်းသစ်ကုန်း စခန်းထဲတဖျၢၣ်လၢအအိၣ်တ့ၢ်လၢနၢ်ခးဝ့ၢ်အံၤဒီး မ့ၢ်မၤန့ၢ်ဝဲ စခန်းသစ်ကုန်း အံၤန့ၣ် ပၢက့ၤဝဲနၢ်ခးဝ့ၢ်ဒီတဖျၢၣ်န့ၢ်ဝဲလီၤအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တနံၤအံၤဒုးတၢ်ကစီၣ်ဒုးကမ့ၢ်ဒၣ်ပှဲၤလီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်.